ဒီပုၢ်စ့ၢ်ကီးဒီး ပညါမုၢ်တီၤ ဒီးဘါထုကဖၣ်လၢအဂီၢ်စ့ၢ်ကီး, မ်ကလုၢ်နၢ်ဒ်ကစၢ်အခိၣ်က့ၤအီၤလံ. အဃိပသ့ၣ်နီၣ်ဘါထုကဖၣ်လၢအဝၤတံၤဒိၣ်ထူ အဝဲဒၣ်သးခုလၢ တၢ်ဆူးတၢ်ဆါအပူၤဒီးတၢ်လဲၤခီဖျိအပူၤလီၤ. ဘၣ်ဆၣ်အဝဲစ့ၢ်ကီးဒီးတၢ်ဆူးတၢ်ဆါအဃိ ပသ့ၣ်နီၣ်ဘါထုကဖၣ်ဒူၣ်ဖိထၢဖိ လၢအိၣ်လီၤတဲာ်သ့ၣ်တဖၣ် တဟါညါပှဲၤနၣ်ရံၣ်ဒ်ယသုကွၢ်အီၤသ့ၣ်တဲယၤ နာ်က့ ယဆိကမိၣ် 5 နၣ်ရံၣ် မ့တမ့ၢ် 6 နၣ်ရံၣ် တဘျီဘျီကမ့ၢ်တၢ်မၤတၢ်ဘူၣ်တၢ်ဘါအဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢပတံၤဒိၣ်ထူ ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လီၤတဲာ် ဒီး ဖိလံၤသ့ၣ်တဖၣ်လၢဟဲက့ၤလၢတၢ်လီၢ်အယံၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပဝဲသ့ၣ်တဖၣ်ပသ့ၣ်နီၣ်ဘါထုကဖၣ်စ့ၢ်ကီး လၢပအိၣ်ဒီး တနံၤညါအံၤတၢ်ထုကဖၣ်တဲာ်နံၤ ပှၤလၢအနုာ်လီၤတၢ်ထုကဖၣ်ကိးဂၤဒဲး, ဒီးတကးဒံးဘၣ် ပဖိပလံၤသ့ၣ်တဖၣ် လၢသးစၢ်သ့ၣ်တဖၣ်အကျါတနီၤတလါညါအံၤ အဝဲသ့ၣ်ကဘၣ်နုာ်လီၤတၢ်ဒိးစဲး သ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ်, တကးဒံးဘၣ်တလါညါအံၤလါလၢာ် လၢမ့ၢ်ဒၣ်သီ 30, 31 သီန့ၣ် ပအိၣ်ဒီးပဖိပလံၤ ယုၢ်ကလံၤလံဒီး vine လံသ့ၣ်တဖၣ် အဝဲသ့ၣ်တၢ်မၤလိပှဲၤဒီး 3 လါလံ. အဃိန့ၣ် အဝဲသ့ၣ်ပကပျၢ်က့ၤန့ၢ်အီၤကၠိ အဃိန့ၣ် အဝဲသ့ၣ်တဖၣ်စ့ၢ်ကီး ပကဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးပတၢ်မုၢ်လၢ်ဒ်မ့ၢ်ဒၣ်မုၢ်တနံၤ လၢအဝဲသ့ၣ်အိၣ်အလီၢ် တုၤအလီၢ်ကမ့ၢ်ပှၤလၢအဒ့သကိးတၢ် မၤစၢၤသကိးတၢ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ်လီၤ. အဃိ ပကသ့ၣ်နီၣ်ဘါထုကဖၣ်စ့ၢ်ကီး တၢ်ပျၢ်ကၠိအံၤဘူးဒီးလံ တၢ်ရဲၣ်တၢ်ကျဲၤလၢဘၣ်မၤတခါဂ့ၤတခါဂ့ၤန့ၣ် ယွၤလၤကပီၤကအိၣ်ဖျါဒီး ဃုာ်ဒီးသရၣ်သရၣ်မုၣ်လၢအဟ့ၣ်လီၤအသးသိၣ်လိနဲၣ်ယုာ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. အလီၤဆီဆီဒ် ခဲအံၤဒ်ပထံၣ်ဘၣ်လၢတၢ်စူၤလီၤလံ ဒီးပဖိပလံၤသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ် ခဲအံၤပထံၣ်ဘၣ်လၢ ပှၤဘၣ်ဆူးဘၣ်ဆါအိၣ်ဝဲဒၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးခဲမုၢ်ဆ့ၣ်ဟါခီ ဃုာ်ဒီးတၢ်အိၣ်ဖှိၣ် အတၢ်မၤလိကစၢ်ယွၤကလုၢ်ကထါလၢဟါခီ 4 နၣ်ရံၣ် ပကွဲမုာ်ပှၤကိးဂၤဒဲးလီၤ. အဂ့ၢ်ဒ်လဲၣ်, တၢ်မၤလိကစၢ်ကလုၢ်ကထါမ့ၢ်တၢ်လၢအလိၣ်ဝဲဒၣ် ဒီးပှၤကိးဂၤဒဲး လၢ မုၢ်တနံၤအံၤ တၢ်လဲၤတၢ်တၤသ့ၣ်တဖၣ် ပကဆၢထၢၣ်လၢကစၢ်ကလုၢ်ကထါအဂီၢ်န့ၣ်လီၤ. ဒီးယကွၢ်လၢတၢ်ကစီၣ်အပူၤန့ၣ် ကိးလၢ hantavirus ခါအံၤန့ၣ် အခဲအံၤ အဝဲဒၣ် ပှၤသးသယါအိၣ်ဝဲဒၣ်လၢဟဲနုာ်လီၤလၢ Asia အပူၤလံန့ၣ် အဃိန့ၣ် ပထံၣ်ဘၣ်တၢ်ဆါတခါအံၤ ဟဲဝဲဒၣ်လၢယုၢ် ဟဲဝဲဒၣ်လၢလံာ်ဘီအီသ့ၣ်တဖၣ် အဝဲဒၣ် ဒ်သိးလၢ coronavirus လီၤ. နာ်က့ယကွၢ်ပှၤဒုးနုာ်အီၤညီ quarantine corona ခါဒ်မ့ၢ်ဒၣ် 17 လီၤ. မ့မ့ၢ် hantavirus န့ၣ် 41 သီညါ ဘၣ်မနုၤအဃိ အဝဲ sign ဖျါလၢ 45 သီမး အဝဲဒၣ်မ့ၢ်တၢ်ဆါတခါလၢခဲအံၤပထံၣ်ဘၣ်လၢ အန့ၣ် ကမ္ဘာ့ကျန်းမာရေးအဖွဲ့ အဝဲသ့ၣ်တဖၣ်ကွၢ်ဃုာ်ဝဲဒၣ် ပှၤလၢအဒီကဘီယူၤသ့ၣ်တဖၣ်န့ၣ် ကဲအဝဲသ့ၣ်လူၤစ့ဝဲဒၣ်ကိးဂၤဒဲးလီၤ. အဃိန့ၣ် သ့ၣ်နီၣ်ဘါထုကဖၣ်တၢ်ဆါတခါဟဲဝဲဒၣ်လၢပီၣ်လဲၣ်တပၤန့ၣ် ခီဖျိလၢပှၤဒီကဘီသ့ၣ်တဖၣ် အဝဲသ့ၣ်တၢ်ဆါတခါအံၤ ယုၢ်တၢ်ဆါကူးအဝဲသ့ၣ်အဃိန့ၣ် အဃိန့ၣ် သ့ၣ်နီၣ်ဘါထုကဖၣ်လၢတၢ်ဆူးတၢ်ဆါတခါအံၤ ဃုာ်ဒီး ပှၤဘၣ်ဆူးဘၣ်ဆါလၢအိၣ်လၢဟံၣ်လၢဃီလၢတၢ်ဆါဟံၣ်ဆါဒၢးကိးဂၤဒဲး ပသ့ၣ်ညါမၤဝါစတံအဘိ တနံၤညါအံၤ လဲၤလီၤဝဲဒၣ်ဆူဝ့ၢ်တကူၣ်လၢတၢ်ဒိးပၠးက့ၤအသး ဒီးတကးဒံးဘၣ်ပသရၣ်ကီၢ်ဂ့ၤထူ မၤက့ၤအမါ အဝဲစ့ၢ်ကီးလဲၤလီၤလၢ လဲၤပၠးအသးလၢ KBC ပသ့ၣ်ညါစ့ၢ်ကီးသရၣ်မုၣ်ဒါ အဝဲလဲၤဝဲဒၣ်လၢတၢ်မၢလီၤကဲထီၣ်ခရံာ်တၢ်အိၣ်ဖှိၣ် တၢ်လဲၤတၢ်က့ၤ ဃုာ်ဒီးသရၣ်မုၣ်ၡံအါ လၢတၢ်လဲၤဟ့ၣ်ခီဟ့ၣ်နီၤ ပကသ့ၣ်နီၣ်ဘါထုကဖၣ် ဒူၣ်ဒီးပဝဲ ကစၢ်ဖိမုၣ်ဖိခွါလၢတဟါညါအံၤပာ်သူၣ်ပာ်သး မၤချုးမၤဒါအသးကိးဒ်နီၢ်ဂၤဒဲး သ့ၣ်နီၣ်ဆၢဂ့ၤဆၢဝါဘိၣ်ဘံလိာ်သးလၢတၢ်ထုကဖၣ် ခဲလၢာ်ဒ် ပညါလၢကဘါထုကဖၣ်ဒ်သ့ၣ်ညါဝဲ ဘၣ်ဆၣ်ခဲလၢာ်ဒ်ဆိတမ့ၢ်ကနီၤဝဲဘၣ် တဘျီဘျီ အမျိုးအါထီၣ်ဘျီပသးပ့ၤနီၣ်သ့လီၤ. ဘၣ်ဆၣ်ပဝဲသ့ၣ်တဖၣ်တဂၤတခါဖိ ပမ့ၢ်ဘါထုကဖၣ်သကိးဒီး မ့ၢ်တၢ်တခါလၢကလၢထီၣ်ပာ်ထီၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်တဟါညါအံၤ ခိၣ်ကနၣ် ဒီးကစၢ်ကလုၢ်ကထါ ဒီးပှၤလၢအမၤသကိးတၢ် ဒီးပှၤလၢအဒ့သကိးတၢ်ကိးဒ်နီၢ်ဂၤဒဲး လၢဟးဒီးဆၢကတီၢ်နၤအံၤလီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်သရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးကတၢ်ထုကဖၣ်လၢပှဲၤဒုးပှၤလၢကဆှၢဘၣ်န့ၣ် မ့ၢ်ဝဲဒၣ် ပညါအဲၣ်ၡံဝါမိၢ်န့ၣ်လီၤ. စံးဘျုးကစၢ်ဒိၣ်မးန့ၣ်လီၤ. ဒ်သိးပတၢ်ဘူၣ်တၢ်ဘါတဘျီညါအံၤ ပသးဂံၢ်ဘါအီၤ ပကွဲမုာ်ကစၢ်ယွၤ ဒီးကစၢ်ယွၤဟဲလီၤအိၣ်ဒီးပှၤ ဒ်သိးစံးဘျုးစ့ၢ်ကီးပသရၣ်မုၣ်ထံဆၢ လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဂ့ၤ, ဒီးစံးဘျုးဆိစ့ၢ်ကီးပညါလၢ ဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိး စံးဘျုးဘၣ်စ့ၢ်ကီးဖိမုၣ်ဖိခွါသ့ၣ်တဖၣ် လၢမၤလၤမၤကပီၤကစၢ်လၢ တၢ်ဒ့သ့ၣ်တၢ်အူသ့ၣ်တဖၣ်မ့ၢ်ဂ့ၤ, ဒ်သိးဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ် လၢဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, စံး ဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. အဒိၣ်အါဒုးစံးဘျုးဘၣ် ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤစးထီၣ်လၢအဒိၣ်ဖၢၣ်တုၤလၢအဆံးမ့ၢ် ယဘူၣ်သကိးဘါသကိးတၢ်ဒီးပှၤလၢ line ဖီခိၣ်ကိးဒံကိးနီၢ်ဂၤဒဲးလၢတၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ်ဂ့ၤ ပစံးဘျုးဘၣ်သုဒိၣ်ဒိၣ်မးန့ၣ်လီၤ. စံးဘျုးဆိစ့ၢ်ကီး ဒီးပသရၣ်ဒိၣ် လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. အခဲအံၤပကသးဝံၣ်တၢ်ထုကဖၣ်အဆၢကတီၢ်တဆၢ မ့ၢ်ဝံၤဒီးပညါအဲၣ်ၡူဝါမိၢ် ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပကဆီၣ်ထွဲအီၤလၢဒိကနၣ်စၢ်ဒီး သရၣ်ဒိၣ်ကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ပတၢ်လီၢ်ယၤလၢယွၤ မ့ၢ်ဘၣ်ဖျါကယဲၢ်ယတၢ်လီၢ်တၢ ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤအအိၣ်လီၤ. ပဘါထုကဖၣ်သကိးလၢတၢ်သးတဖျၢၣ်ဃီ. စီဆှံ, စီဆှံ, စီဆှံမူခိၣ်ဒီးဟီၣ်ခိၣ်အကစၢ်ပၢ်ဧၢ, ပစံးထီၣ်ပတြၢၤနၤလီၤ. နမ့ၢ်ကစၢ်လၢအကြၢးဒီးတၢ်စံးထီၣ်ပတြၢၤနၤအဃိဒီး, မ်နမၤဒၣ်ဝဲတၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤနၤအစိၤစိၤဃၣ်ဃၣ်န့ၣ်တက့ၢ်. ကွၢ်ကဒါက့ၤပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်, တဘျီဘျီမုာ်ဝဲ, တဘျီဘျီကီဝဲခဲဝဲသနာ်က့ဒီး, နဆှၢပှၤ, ဒီးနပာ်မူဒံးပှၤတုၤမုၢ်ဆါတနံၤညါအံၤအဃိ စံးဘျုးက့ၤနၤဒိၣ်မးန့ၣ်လီၤ. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, အဘူးကတၢၢ် တၢ်ဆၢကတီၢ်ခဲအံၤလီၤ. တသီဘၣ်တသီ, နဆှၢခီဖျိပှၤ, နအံးက့ၤကွၢ်က့ၤပှၤ, လုၢ်လုၢ်အီၣ်လုၢ်အီပှၤ, နပာ်ပှၤလၢလီၢ်အမုာ်, ဒီးအဘူးကတၢၢ်တနံၤညါအံၤလီၤ. စးထီၣ်လၢဂီၤခီတုၤလၢဟါခီ, နအံးက့ၤကွၢ်က့ၤ ကဟုဘံကယာ်ဘၢပှၤ, နအိၣ်ဒီးပှၤ, ဒီးတနံၤညါ ပလဲၤခီဖျိဘၣ်ပှဲၤဒီး နဘျုးနဖှိၣ်နတၢ်ဆိၣ်ဂ့ၤ, ဒီးနဟ့ၣ်ဂံၢ်ဟ့ၣ်ဘါဒံးပှၤ, ဒီးနဟ့ၣ်ဒံးပှၤ သးတၢ်သ့ၣ်ညါနၢ်ပၢၢ်သ့ၣ်တဖၣ်အဃိဒီး ပစံးဘျုးနၤဒိၣ်မးန့ၣ်လီၤ. တဟါညါအံၤ ပဝဲဆီထံသီ တၢ်အိၣ်ဖှိၣ် ပဘူၣ်သကိးဘါသကိးဘၣ်နၤ ခီဖျိလၢနဖးဖီတၢ်ဘူၣ်တၢ်ဘါအဃိဒီး, ပၢ်ဧၢ, တၢ်ဘူၣ်တၢ်ဘါတဘျီညါအံၤန့ၣ် ပနၢ်ဟူဘၣ်နကလုၢ်ကထါစီဆှံသ့ၣ်တဖၣ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်လီၤ. ပသ့ၣ်ညါလၢပတၢ်နာ်စှၤဝဲဒိၣ်မးအဃိဒီး မၤအါထီၣ်က့ၤပတၢ်နာ်သ့ၣ်တဖၣ်န့ၣ်တက့ၢ်. လီၤဆီဒၣ်တၢ်လၢဆၢဒီးကတီၢ်နၣ်ရံၣ်ခဲအံၤလီၤ. ယနီၢ်ကစၢ်ဒၣ်ဝဲ စံးဘျုးနၤအလီၢ်အိၣ်အါမးလၢနမၤဘၣ်ပှၤလၢတၢ်ဂ့ၤသ့ၣ်တဖၣ်အဃိန့ၣ်လီၤ. ပဂံၢ်ထီၣ်က့ၤနဘျုးနဖှိၣ်တၢ်ဆိၣ်ဂ့ၤသ့ၣ်တဖၣ်တလၢာ်ဘၣ်. ပၢ်ဧၢ, ဆၢကတီၢ်ခဲအံၤ နီၢ်ကစၢ်ဒၣ်ဝဲ လၢခၢၣ်စးအံၤကဘၣ်ဃ့သကွံာ်ကညး တၢ်ဆူနအိၣ်န့ၣ်လီၤ. အဆိကတၢၢ်ပျၢ်သးကညီၤန့ၣ် ယတၢ်သရူးတၢ်ကမၣ် ယတၢ်ဒဲးတူၢ် ယတၢ်ဒဲးဘး, ဒီးပဝဲလၢအစုလီၢ်ခိၣ်ကိးဂၤဒဲး အတၢ်သရူးတၢ်ကမၣ် တၢ်ဒဲးတူၢ်တၢ်ဒဲးဘး, ဒီးတၢ်ထုကဖၣ်လၢယစိာ်ဆှၢထီၣ်အီၤန့ၣ် ကမ့ၢ်ဒၣ်ဝဲတၢ်ဘၣ်နသး, ဒီးကတုၤထီၣ်ဘးဆူနအိၣ်, ဒီးကမ့ၢ်စ့ၢ်ကီး ကစၢ်သးစီဆှံ ဒုးဃ့ယၤ ပာ်တၢ်စံးတၢ်ကတိၤလၢယထးခိၣ်အလိၤ, ဒီးယတၢ်ဃ့အံၤ ကထီၣ်ဘးဆူနအိၣ်သ့န့ၣ်ပၢ်ဧၢ, အဆိကတၢၢ်မ့ၢ်တၢ်ဃ့သကွံာ်ကညးနၤန့ၣ်လီၤ. လီၤဆီဒၣ်တၢ် ဆၢကတီၢ်ခဲအံၤလီၤ. ပတၢ်လိၣ်သ့ၣ်တဖၣ်အိၣ်အါမးန့ၣ်လီၤ. ပဝဲလၢအဟဲဘူၣ်ထီၣ်ဘါထီၣ်နၤကိးဒံနီၢ်ဂၤဒဲး, လၢလါဖီခိၣ်မ့ၢ်ဂ့ၤ, လၢသရိာ်စိမိအပူၤမ့ၢ်ဂ့ၤ, လၢတၢ်လီၢ်အပူၤအတီၢ်လီၤ. ကစၢ်သးဘိယွၤဧၢ, ပနၢ်ဟူဘၣ်နကလုၢ်ကထါစီဆှံသ့ၣ်တဖၣ် ဟ့ၣ်က့ၤပှၤသးတၢ်ဂံၢ်တၢ်ဘါဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, တဘျီဘျီပတၢ်စူၢ်တၢ်နာ်သ့ၣ်တဖၣ် ကဒံကဒါဝဲအိၣ်ဝဲဒၣ်န့ၣ်လီၤ. ပမ့ၢ်နဖိလၢအဂံၢ်စံးဘါစၢ်ဒိၣ်မး, ပဃ့တၢ်ဒီးပတဒိးန့ၢ်ဘၣ်တဘျီဃီဘၣ်. အဃိဒီးပနၢ်ဟူဘၣ်နကလုၢ်ကထါလၢ ခီဖျိလၢပတၢ်စံးဆၢသ့ၣ်တဖၣ် ယံာ်ဝဲထၢဝဲအဃိဒီး ပတၢ်စူၢ်တၢ်နာ်သ့ၣ်တဖၣ် အဲၣ်ဒိးကဒံကဒါဝဲ, ဒီးတၢ်ထုးဃၢသ့ၣ်တဖၣ် အိၣ်ထီၣ်ဝဲဒၣ်လၢပသးပူၤ, ဒီးတၢ်လၢအကထုးလီၤဖးပှၤဒီးနၤန့ၣ် အိၣ်ဝဲဒၣ်န့ၣ်လီၤ. အဃိဒီးပၢ်ဧၢ, ဟ့ၣ်ဆူၣ်ထီၣ်ဒံးပသးတၢ်ဂံၢ်တၢ်ဘါ, ဒ်သိးပတၢ်နာ်န့ၣ် ကဂၢၢ်ကကျၢၤအါထီၣ်လၢပတၢ်အိၣ်မူပူၤ, ဒီးပကမ့ၢ်နဖိသ့ၣ်တဖၣ်လၢ သုးဘူးဃီၤအသးဆူနအိၣ်ကိးဆၢကတီၢ်ဒဲး, ဒ်နကလုၢ်ကထါသိၣ်လိပှၤအသိးကသ့စ့ၢ်ကီးန့ၣ် မၤစၢၤပှၤန့ၣ်တက့ၢ်. ပဝဲလၢအနၢ်ဟူတၢ်ဖိကိးဂၤဒဲး ကဒိးန့ၢ်ဘၣ်သကိးသးတၢ်ဂံၢ်တၢ်ဘါ ခီဖျိလၢမုၢ်ဟါဒီးနၣ်ရံၣ်အံၤ တၢ်နာ်လၢ ပနၢ်ဟူဘၣ်လၢဆၢကတီၢ်နၣ်ရံၣ်ခဲအံၤ, ပဝဲကိးဂၤဒဲး ပကမ့ၢ်နဖိသ့ၣ်တဖၣ်လၢ အိၣ်ဒီးတၢ်စူၢ်တၢ်နာ်နၤအါထီၣ်, ပကသ့အဲၣ်နၤပျံၤနၤပာ်ဒိၣ်နၤအါထီၣ်လၢပတၢ်အိၣ်မူပူၤ, ဒီးပကမ့ၢ်နဖိသ့ၣ်တဖၣ်လၢသုးဘူးဃီၤဒံးပသးဆူနအိၣ်အါထီၣ်ကသ့န့ၣ် မၤစၢၤပှၤန့ၣ်တက့ၢ်. ခဲမုၢ်ဆ့ၣ်ဟါခီလီၤ. အိၣ်ဒီးတၢ်ရဲၣ်တၢ်ကျဲၤလၢအမ့ၢ်ပသရၣ်လီၤ. ဟ့ၣ်လီၤအသးလၢ ပဝဲဖိလံၤသ့ၣ်တဖၣ် နဖိမုၣ်ဖိခွါသ့ၣ်တဖၣ် ဒ်သိးဒီးပကအါထီၣ်လၢတၢ်နာ် ဒီးပကအါထီၣ်လၢတၢ်သ့ၣ်ညါနၤ နတၢ်မ့ၢ်တၢ်တီသ့ၣ်တဖၣ်အပူၤန့ၣ် ကိးမုၢ်နွံဒဲး ဒီးကိးနံၤဒဲး လၢပှၤဟံၣ်ပှၤဃီမ့ၢ်ဂ့ၤ, လၢသရိာ်စိမိအပူၤမ့ၢ်ဂ့ၤ ဟ့ၣ်လီၤအသး ဒီးအဝဲမၤဝဲအဂ့ၤကတၢၢ်န့ၣ်လီၤ. အဃိဒီး ပစံးဘျုးနၤဒိၣ်မးလၢနဟ့ၣ်ဒံးပှၤ ပသရၣ်လုၢ်ဒိၣ်ပှ့ၤဒိၣ် လၢအိၣ်ဒီးတၢ်ကူၣ်သ့ တၢ်သ့ၣ်ညါဒ်အံၤအဃိန့ၣ်လီၤ. ဒီးခဲမုၢ်ဆ့ၣ်ဟါခီစ့ၢ်ကီး အိၣ်ဒီးတၢ်မၤလိနကလုၢ်ကထါလီၤ. ပထံၣ်ဘၣ်လီၤ. ဘၣ်ဃးဒီးတၢ်မၤလိနကလုၢ်ကထါမ့ၢ်ဂ့ၤ, နွံဖးဖီတၢ်ဘူၣ်တၢ်ဘါဒ်အသိးမ့ၢ်ဂ့ၤ, မ့ၢ်ပှၤစှၤဂၤလီၤ. မ့မ့ၢ်ပှၤစှၤဒ်စှၤဂၤသနာ်က့ဒီး ကစၢ်သးဘိယွၤဧၢ, နသုတလဲၤသဒၣ်ပှၤတဂ့ၤ. ပဝဲကိးဂၤဒဲး ကဆူၣ်ထီၣ်ဒိၣ်ထီၣ်အါထီၣ်ယိာ်ထီၣ်လၢနပူၤကသ့န့ၣ် သိၣ်လိစ့ၢ်ကီးပဝဲကိးဒံနီၢ်ဂၤဒဲးန့ၣ်တက့ၢ်. တဘျီဃီစ့ၢ်ကီး ကယဲၢ်မ့ၢ်ပဝဲလၢအစူၢ်က့ၤနာ်က့ၤနၤ ပအိၣ်လၢခရံာ်တၢ်အိၣ်ဖှိၣ်တဖုယဲၢ်ပူၤ ကိးဂၤဒဲးစ့ၢ်ကီး နကဒုးဆူၣ်ထီၣ်ဒံးပသးတၢ်ဂံၢ်တၢ်ဘါ, နကသိၣ်လိဒံးပှၤ လၢပကမ့ၢ်နဖိသ့ၣ်တဖၣ်လၢ ဂုာ်ဟဲဆူနအိၣ်, ဂုာ်ဟဲဟံးန့ၢ်တၢ်ဆိၣ်ဂ့ၤ ဒ်အမ့ၢ်နကလုၢ်ကထါမ့ၢ်ဂ့ၤ, တၢ်ဘူၣ်ထီၣ်ဘါထီၣ်နၤမ့ၢ်ဂ့ၤကသ့န့ၣ် ကစၢ်ဧၢ, သိၣ်လိဒီးဒုးနၢ်ပၢၢ်ပဝဲကိးဒံနီၢ်ဂၤဒဲး ဒီးကတိၤတၢ်ဒီးပှၤကိးဆၢကတီၢ်ဒဲးန့ၣ်တက့ၢ်. ဆၢကတီၢ်ခဲအံၤလီၤ. ပဘၣ်ဃ့ထီၣ်ကိးထီၣ်တၢ် လၢ ဒ်ပသရၣ်ဒိၣ်သးစၢ်ပာ်ဖျါဝဲအသိးန့ၣ်လီၤ. မ့ၢ်တလၢာ်တဆ့သနာ်က့ ဃ့ဆိကစၢ် လၢကစၢ်ကမၤလၢမၤပှဲၤဘၣ်န့ၢ်ဒံး တၢ်လၢအလိၣ်ဒီး ပဝဲတၢ်အိၣ်ဖှိၣ်တဖုအံၤ ဒီးတၢ်လၢအလိၣ်ဒီးပှၤလၢဆၢဒီးကတီၢ်နၣ်ရံၣ်ခဲအံၤန့ၣ်တက့ၢ်. ခဲအံၤပသ့ၣ်ညါဘၣ်လီၤ. ပသရၣ်မုၣ်မူၡံအါ ဒီးပသရၣ်မုၣ်မုၢ်ဒါ အဝဲအိၣ်ဒီးတၢ်လဲၤတၢ်က့ၤလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ကစၢ်သးဘိယွၤကဆှၢအီၤ, ဒီးကယဲၢ်မ့ၢ်အတၢ်စံးတၢ်ကတိၤသ့ၣ်တဖၣ်န့ၣ် ကစၢ်စိကမီၤကမၤတၢ်ဒိၣ်ဒိၣ်အါအါလၢအဝဲသ့ၣ်တဖၣ်အပူၤဒီး တၢ်စံးထီၣ်ရၤလီၤနကလုၢ်ကထါမ့ၢ်ဂ့ၤ, တၢ်စံးတၢ်ကတိၤတဘီလၢ်လၢ်န့ၣ် ကနုာ်လီၤလၢပှၤကိးဂၤဒဲးအသးပူၤ, တၢ်ဂံၢ်ဆူၣ်ဘါဆူၣ်ကမၤအသးလၢပှၤကိးဂၤဒဲး လၢပှၤနၢ်ဟူတၢ်ဖိကိးဂၤဒဲးအဂီၢ်ကသ့န့ၣ် ပၢ်ဧၢ, သးကညီၤဒီးအိၣ်လၢ်ဒီးအဝဲသ့ၣ်တဖၣ်န့ၣ်တက့ၢ်. ဟ့ၣ်ဂံၢ်ဟ့ၣ်ဘါဒံးအဝဲသ့ၣ်တဖၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးအတၢ်လဲၤတၢ် တၢ်ဟဲက့ၤတၢ် တုၤဆူညါယွၤကအံးက့ၤကွၢ်က့ၤ ကဟုကယာ်အီၤ, ဒီးဒ်အတၢ်တိာ်အတၢ်မုၢ်လၢ်အသိးန့ၣ် ကစၢ်ကမၤလၢပှဲၤ ဒီးကစၢ်ကမၤသးခုဘၣ်ဒံးအဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ. ကစၢ်ဧၢ ဆိၣ်ဂ့ၤဘၣ် ပဖိမုၣ်တဂၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤန့ၣ်လီၤ. အမံၤဒ်ပတတိၢ်နီၣ်လၢၤဘၣ်, ကစၢ်ထံၣ်ဒီးသ့ၣ်ညါလီၤ. အဝဲဒ်အမ့ၢ်ပှၤသးစၢ်တဂၤအသိး, ဒီးအတၢ်လဲၤခီဖျိသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ဒ်အချုးန့ၢ်နံၣ်အိၣ်ဖျဲၣ်ဆၢက့ၤပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့အသိးဒီး, ကမ့ၢ်ဒ်နဖိမုၣ်တဂၤလၢဂံၢ်ထီၣ်က့ၤနတၢ်ဆိၣ်ဂ့ၤ, ဒီးကထံၣ်က့ၤနဘျုးနဖှိၣ်သ့ၣ်တဖၣ်, ဒီးကသးခုဘၣ်ဒံးလၢနပူၤ ဒီးကမ့ၢ်နဖိမုၣ်တဂၤလၢချုးန့ၢ်ဘၣ်ဒံး အနံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် ပှဲၤဒီးတၢ်သူၣ်ခုသးခုတၢ်ဂံၢ်တၢ်ဘါလၢပှဲၤပသ့န့ၣ်, မၤစၢၤဒီးဆိၣ်ဂ့ၤဘၣ်နတက့ၢ်. ဒ်အမ့ၢ်သးစၢ်အသိး မၤပူၤမၤဖျဲးဒံးအီၤလၢ တၢ်ကီတၢ်ခဲတၢ်လ့တၢ်ပစီအကလုာ်ကလုာ်, ဒီးအဝဲကဒိးန့ၢ်ဘၣ်ဒံးတၢ်သးခုသးမံသးမုာ် ခီဖျိလၢအတၢ်အိၣ်မူကိးဆၢကတီၢ်ဒဲးကသ့စ့ၢ်ကီးန့ၣ်, မၤစၢၤဒီးဆိၣ်ဂ့ၤက့ၤနတက့ၢ်. ဒ်န့ၣ်အသိးလီၤ. ပသ့ၣ်ညါဘၣ်လၢပသရၣ်စၢ်စံၣ်အဖိခွါလီၤ. ထီၣ်ဘၣ်တၢ်ဆါဟံၣ်လီၤ. တၢ်ဆါဒုး ခီဖျိလၢမ့ၢ်ဖိသၣ်အဃိဒီး ကမ့ၢ်တၢ်ဆါလၢအဒိၣ်ဝဲအဃိသတးဒီး ပၢ်ဧၢ, သးကညီၤဆိၣ်ဂ့ၤဘၣ်ဒံး ပသရၣ်အဖိခွါတဂၤအံၤ လၢအတၢ်လဲၤထီၣ်တၢ်ဆါဟံၣ်တဘျီညါအံၤန့ၣ်, ကဒိးန့ၢ်ဘၣ်က့ၤဝဲကသံၣ်ကသီလၢအဂ့ၤကတၢၢ်လၢအဂီၢ်, ဒီးတၢ်ကူစါယါဘျါ ကမ့ၢ်ဒၣ်ဝဲ တၢ်မၤဘျါလၢအဟဲခီဖျိအသးလၢယွၤပကစၢ်, တၢ်ကူစါဒုးကမ့ၢ်ဒၣ်ပှၤကညီလီၤ. ဘၣ်ဆၣ်ဒီးကစၢ်ဧၢ, မၤစၢၤဒီးမၤဘျါက့ၤဖိခွါဆံးဖိတဂၤအံၤ လၢတၢ်ဆူးတၢ်ဆါအလီၢ်မံခိၣ်န့ၣ်တက့ၢ်. ဒီးဒ်န့ၣ်အသိး တၢ်လၢာ်ဘူၣ်လၢာ်စ့ကအိၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီး ကွၢ်က့ၤအဝဲသ့ၣ်တဖၣ် တၢ်လၢအလၢာ်ဘူၣ်လၢာ်စ့သ့ၣ်တဖၣ်စ့ၢ်ကီး တမံၤဘၣ်တမံၤ, ကစၢ်ကကတဲာ်ကတီၤန့ၢ်အီၤအဂ့ၤကတၢၢ်, ဒီးအဝဲသ့ၣ်တဖၣ်တၢ်ဘၣ်လီၢ်ဘၣ်စးကမၤဒ်အသး, ဒီးဖိသၣ်ကအိၣ်ဆူၣ်အိၣ်ချ့ထီၣ်က့ၤ, ဒီးကစံၣ်လီၤဘၣ်က့ၤတၢ်ဆါဟံၣ်ဂ့ၤဘၣ်ကသ့စ့ၢ်ကီးန့ၣ်, မၤစၢၤဒီးဆိၣ်ဂ့ၤက့ၤန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး တနွံညါအံၤ မ့ၢ်ဝဲဒၣ်ဖုသၣ်ဘျုးအနွံလီၤ. ဒီးပသ့ၣ်ညါဘၣ်စ့ၢ်ကီးလၢ ပသရၣ်ဒီမါဝၤခံဂၤ ကဟဲအိၣ်လၢကီၢ်ပယီၤထးခီဒီး ကဟဲဟ့ၣ်ဂံၢ်ဟ့ၣ်ဘါ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. အဃိဒီး အဝဲသ့ၣ်ခံဂၤအတၢ်ဟဲတဘျီညါအံၤန့ၣ် ကဟဲဘၣ်ဝဲဂ့ၤဂ့ၤဘၣ် ပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်တလံၣ်တလဲၢ်, ဒီးတၢ်အၢတၢ်သီသ့ၣ်တဖၣ်အကလုာ်ကလုာ်, ဒီးကဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးတၢ်စံးတၢ်ကတိၤလၢအဝဲသ့ၣ်တဖၣ်ကကတိၤလီၤဝဲ ဒီးကဒုးနၢ်ပၢၢ်ပှၤ ကဟ့ၣ်ခီဟ့ၣ်နီၤပှၤ ကဟ့ၣ်ဂံၢ်ဟ့ၣ်ဘါပှၤန့ၣ် ကဲထီၣ်ဒၣ်ဝဲ သးအတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်, ဒီးပသု တဟံးန့ၢ်ဖဲသရိာ်ပူၤအံၤတဂ့ၤမ့ၢ်တခီ ပကက့ၤစိာ်မူအီၤလၢပတၢ်အိၣ်မူပူၤသ့စ့ၢ်ကီးန့ၣ် ဆိၣ်ဂ့ၤဘၣ်ပသရၣ်နီၢ်ကစၢ်ဒၣ်ဝဲ ဒီးတုၤလၢတၢ်ဆၢကတီၢ်ဘၣ်လၢကက့ၤဝဲဒီး ဒ်အဟဲတုၤဘၣ်ဂ့ၤဂ့ၤဘၣ်အသိးန့ၣ် ကက့ၤဘၣ်ဝဲဂ့ၤဂ့ၤဘၣ်ဘၣ် ကစၢ်ကဆှၢအီၤအံၤက့ၤကွၢ်က့ၤစ့ၢ်ကီး ပသရၣ်ဒီမါဝၤခံဂၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ဧၢ, ဆိၣ်ဂ့ၤဒီးကွၢ်က့ၤဘၣ် ပဒီပုၢ်ဝဲၢ်မုၣ် ကိၢ်ရှါမိၢ်နီၢ်ကစၢ်ဒၣ်ဝဲ, နကိးက့ၤအီၤလံ အတၢ်မုာ်ဒိၣ်မးန့ၣ်လီၤ. ဘၣ်တူၢ်ဘၣ်တၢ်ဆူးတၢ်ဆါ တမံၤအံၤ ပကွၢ်အီၤဒီးပသးကညီၤ ပမၤစၢၤအီၤတသ့တၢ်နီတမံၤဘၣ်, ဘၣ်တူၢ်ဘၣ်ဝဲကီကီခဲခဲန့ၣ်လီၤ. နကိးက့ၤအီၤအတၢ်မုာ်တၢ်ခုၣ်လံ, ဘၣ်ဆၣ်ဒီးအိၣ်တ့ၢ်ဒီးဝၤဒီးဖိလံၤသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်ဝၤနီၢ်ကစၢ်ဒၣ်ဝဲ အဝဲအိၣ်စ့ၢ်ကီးဒီးတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဘၣ်လဲၤဒိးပျးအသးတဘျီဘၣ်တဘျီန့ၣ်လီၤ. ကစၢ်သးဘိယွၤဧၢ, ဖဲအလဲၤဒိးပျးအသးအဆၢကတီၢ် နကကတဲာ်ကတီၤန့ၢ်အီၤကသံၣ်ကသီ လၢအဝဲဒၣ်အဂီၢ်အဂ့ၤကတၢၢ်, ဒီးကဒိးန့ၢ်ဘၣ်က့ၤတၢ်မၤဘျါ လီၤလိၢ်လီၤလးလၢအဟဲခီဖျိအသးဆူနအိၣ်, ဒီးကဘျါက့ၤဝဲ, ဒီးကမ့ၢ်နဖိခွါတဂၤလၢအိၣ်ဒီး တၢ်ရ့ဒီးနၤ, တၢ်ပာ်ဒိၣ်က့ၤနၤ, ဒီးတၢ်ထံၣ်က့ၤနတၢ်အဲၣ် လၢလုၢ်ဒိၣ်ပှ့ၤဒိၣ်လၢအဝဲဒၣ်အဂီၢ်ပသ့န့ၣ် ပၢ်ဧၢ, သးကညီၤဒီးဆိၣ်ဂ့ၤဘၣ် ဒ်ပိာ်ရှါပၢ်နီၢ်ကစၢ်ဒၣ်ဝဲန့ၣ်တက့ၢ်. ဟ့ၣ်ဂံၢ်ဟ့ၣ်ဘါ ဒုးအီၤလၢလၢပှဲၤပှဲၤ ခီဖျိလၢဘၣ်ကွၢ်ဆၢၣ်မဲာ်တၢ်တဘျီညါအံၤန့ၣ်တက့ၢ်. ဒ်န့ၣ်အသိးဖိလံၤသ့ၣ်တဖၣ်လီၤ. ဆၢကတီၢ်ခဲအံၤ အိၣ်ဒၣ်ထဲ ဖိခွါတဂၤဒီးဖိမုၣ်တဂၤလီၤ. ထံၣ်ဘၣ်လၢအဝဲသ့ၣ်ခံဂၤ ဘၣ်ကွၢ်ဆၢၣ်မဲာ် ဒီးမိၢ်အတၢ် တူၢ်ဘၣ်ခီၣ်ဘၣ် ကစၢ်အတၢ်ကိးက့ၤတဘျီညါအံၤန့ၣ် အိၣ်ဒီးတၢ်လီၤဘှံးလီၤတီၤဒိၣ်မး, ဘၣ်ဆၣ်ပမၤစၢၤအီၤတသ့ဘၣ်, ဟ့ၣ်ဂံၢ်ဟ့ၣ်ဘါဒံးအဝဲသ့ၣ်ခံဂၤ, ဒီးလီၤဆီဒၣ်တၢ်ဖိလံၤလၢအိၣ်ယံၤဒီးအီၤသ့ၣ်တဖၣ် ပာ်လီၤအသးလၢကဟဲက့ၤလီၤန့ၣ်, ကစၢ်ကဆှၢဒံးအဝဲသ့ၣ်တဖၣ်, ဆါရိမ့ၢ်ဂ့ၤ, ဝဲၢ်ခွါခံဂၤလၢမိၢ်ခံမ့ၢ်ဂ့ၤ, ကျဲသ့ၣ်တဖၣ်အံၤမ့ၢ်ကျဲလၢအကီအခဲလီၤ. ပၢ်ဧၢ, သူၣ်ကညီၤသးကညီၤဒီးကွၢ်လီၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဒီးအဝဲသ့ၣ်တဖၣ်စ့ၢ်ကီး သုတဟဲက့ၤလၢအသးအနီၢ်ကစၢ်ဒၣ်ဝဲန့ၣ်တဂ့ၤ, မ့မ့ၢ်တခီကသ့ၣ်နီၣ်ထီၣ်ဒံးယွၤလၢအဆှၢအီၤဒီး ကဒိးပၢဒိးအါလီၤအသးလၢယွၤအစုပူၤ, ဒီးကဟဲက့ၤတူၢ်ဘၣ်ဝဲဂ့ၤဂ့ၤဘၣ်ဘၣ်, ပှဲၤဒီးတၢ်ဂံၢ်တၢ်ဘါလၢအပှဲၤ, ပူၤဖျဲးဒီးတၢ်မၤတံာ်တာ်အကလုာ်ကလုာ်, တၢ်ဘၣ်ဒိဘၣ်ထံး တၢ်တလံၣ်တလဲၢ်ကါ တၢ်ဟးဂူာ်ဟးဂီၤသ့ၣ်တဖၣ်ခဲလၢာ်ကသ့စ့ၢ်ကီးန့ၣ်, ပၢ်ဧၢ, မၤစၢၤဒီးဆိၣ်ဂ့ၤဒီး ဆှၢလီၤအဝဲသ့ၣ်တဖၣ်လၢအတၢ်ကဟဲက့ၤတဘျီညါအံၤန့ၣ်တက့ၢ်. ဒိးပၢဒိးအါလီၤ ဖိၡါပၢ်ဒီးဖိမုၣ်ဖိခွါသ့ၣ်တဖၣ်အတၢ်အိၣ်မူလၢကစၢ်စုပူၤလီၤ. ကစၢ်ကဟ့ၣ်မၤမံမၤမုာ်ဒံးအသူၣ်အသး, ကစၢ်ကဟ့ၣ်ဒံးအီၤသးအတၢ်ဂံၢ်တၢ်ဘါလၢပှဲၤပှဲၤကတူၢ်လိာ်ဝဲ တၢ်ဘၣ်ကစၢ်အသးတဘျီညါအံၤသ့န့ၣ်, အိၣ်ဒီးအဝဲသ့ၣ်တဖၣ်, ဒီးမၤစၢၤဒံးအဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ, လီၤဆီဒၣ်တၢ်စ့ၢ်ကီး တၢ်ထုကဖၣ်တဲာ်နၤန့ၣ်လီၤ. ကစၢ်သးဘိယွၤကအိၣ်ဒီးကစၢ်ဖိမုၣ်ဖိခွါလၢအကနုာ်လီၤတၢ်ထုကဖၣ်တဲာ်နၤကိးဂၤဒဲး, သးစီဆှံကအိၣ်ဒီးအဝဲသ့ၣ်တဖၣ်, တၢ်ထုကဖၣ်လၢအထုကဖၣ်ဝဲန့ၣ် သုတမ့ၢ်လၢထုကဖၣ်ဝံၤတၢ်မံၤတဂ့ၤ, မ့ၢ်တခီ ကဃ့တၢ်လၢတၢ်ဘၣ်ကစၢ်အသးဒီး ကဃ့တၢ်လၢသးဒီတဖျၢၣ်ညါ, ဒီးအတၢ်ထုကဖၣ်သ့ၣ်တဖၣ်စ့ၢ်ကီး ကတုၤထီၣ်ဘၣ်ဆူယွၤအအိၣ်ကသ့စ့ၢ်ကီးန့ၣ် အိၣ်ဒီးအဝဲသ့ၣ်တဖၣ် လၢမုၢ်နၤအဆၢကတီၢ်န့ၣ် သုတမံခ့မံတပ့ၤဝဲနီတဂၤတဂ့ၤ. အတၢ်ဃ့တဘျီညါအံၤန့ၣ် ကတုၤထီၣ်ဘၣ်ဆူယွၤအအိၣ်ကသ့န့ၣ် ပၢ်ဧၢ, သူၣ်ကညီၤသးကညီၤဒီး မၤစၢၤဒံးအဝဲသ့ၣ်တဖၣ်န့ၣ်တက့ၢ်. လီၤဆီဒၣ်တၢ် ကဃ့တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးနီၤ, ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမး, လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, လၢတၢ်လီၢ်အါပူၤအါတီၤ, လၢသ့ၣ်ခီၣ်ထံးဝၣ်ခီၣ်ထံး, လၢပှၤဃ့ၢ်မှံဟးဖျိးသ့ၣ်တဖၣ်အကျါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပဒိးပၢဒိးအါလီၤပှၤဘၣ်ဆူးဘၣ်ဆါသ့ၣ်တဖၣ်လၢကစၢ်အစုပူၤလီၤ. တနီၤနီၤဘၣ်ကွၢ်ဆၢၣ်မဲာ်ဝဲနးဒိၣ်မး, ဒီးတနီၤနီၤဒုး ကိညၣ်လီၤ. ဘၣ်ဆၣ်သနာ်က့ဒီး ကိညၣ်ဂ့ၤနးဂ့ၤန့ၣ် ကစၢ်သးဘိယွၤကအိၣ်ဒီးအဝဲသ့ၣ်တဖၣ်, ဒီး ကစၢ်ကဆိၣ်ဂ့ၤဒံးအဝဲသ့ၣ်တဖၣ် ကသံၣ်ကသီလၢအအိၣ်ဝဲအီၣ်ဝဲဖှူဝဲဆဲးဝဲခဲလၢာ်န့ၣ် ကမ့ၢ်ဒၣ်ဝဲတၢ်စိတၢ်ကမီၤလီၤလိၢ်လီၤလးလၢဟဲခီဖျိအသးလၢကစၢ်ယ့ၣ်ၡူးခရံာ်အအိၣ်ဒီး ကစၢ်ယ့ၣ်ၡူးခရံာ်ကမ့ၢ်ကသံၣ်သရၣ်လၢအဝဲသ့ၣ်တဖၣ်အဂီၢ်အဂ့ၤကတၢၢ်, ဒီးတၢ်ကူစါယါဘျါတဘျီညါအံၤန့ၣ် ကဟဲစိာ်န့ၢ်က့ၤအဝဲသ့ၣ်တဖၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပသရၣ်သးစၢ် ပာ်ဖျါထီၣ်ဝဲလၢ ပှၤတနီၤနီၤ ဘၣ်လဲၤကူစါယါဘျါအသးလၢ ဝ့ၢ်တကူၣ်အိၣ်ဝဲ တနီၤနီၤ လၢတၢ်ဆါဟံၣ်ဆါဒၢး ပယဲၢ်ထီၣ်အမံၤတဘၣ်ဘၣ်. ကစၢ်ထံၣ်ဒီးသ့ၣ်ညါပှၤဘၣ်ဆူးဘၣ်ဆါသ့ၣ်တဖၣ် လၢပသရၣ်ယဲၢ်ထီၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် လၢတၢ်ထုကဖၣ်လၢကစၢ်ကကွၢ်လီၤအဝဲသ့ၣ်တဖၣ် တၢ်လၢအလိၣ်ဒီးအဝဲသ့ၣ်တဖၣ် ခီဖျိလၢကသံၣ်ကသီလၢကအိၣ်ကအီၣ် ကဖှူကဆဲး ဒီးကဘၣ်လိၣ်ဖိးဒ့လိာ်က့ၤ ဒီးအတၢ်ဆူးတၢ်ဆါန့ၣ် တၢ်ကကတဲာ်ကတီၤန့ၢ်အီၤအဂ့ၤကတၢၢ်, ဒီးအဝဲသ့ၣ်တဖၣ် ကဘျါက့ၤဝဲ ခီဖျိလၢကစၢ်စိကမီၤမၤတၢ်အဃိ, တဘျီဃီစ့ၢ်ကီး တၢ်လၢအလၢာ်ဘူၣ်လၢာ်စ့ၤ တၢ်လၢအလိၣ်ဒီးအီၤလၢကျိၣ်စ့သ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤန့ၢ်အီၤ ဘၣ်လီၢ်ဘၣ်စးကသ့စ့ၢ်ကီးန့ၣ် ဆိၣ်ဂ့ၤဘၣ်စ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ်အံၤန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်တၢ်လၢ ပှၤဘၣ်ဆူးဘၣ်ဆါအဂီၢ်န့ၣ် ကအိၣ်လီၤတဲာ်ဝဲသ့ၣ်သ့ၣ်လီၤ. တလၢတပှဲၤဘၣ် ကစၢ်ထံၣ်ဒီးသ့ၣ်ညါအဝဲသ့ၣ်တဖၣ် တၢ်ဆူးတၢ်ဆါတဂၤဒီးတဂၤစုာ်စုာ်န့ၣ်လီၤ. ကစၢ်ကဆိၣ်ဂ့ၤဒီး အံးလီၤကွၢ်လီၤ ဒီးမၤပှဲၤန့ၢ်က့ၤတၢ်လၢအလိၣ်ဒီးအဝဲသ့ၣ်တဖၣ်, ဒီးထံဖိတခွးမ့ၢ်ဂ့ၤ တၢ်အိၣ်ဖှိၣ်တမီမ့ၢ်ဂ့ၤ လၢအအီၣ်ဝဲအအိၣ်ဝဲန့ၣ် ကမ့ၢ်စ့ၢ်ကီးတၢ်စိတၢ်ကမီၤဟဲခီဖျိအသးလၢယွၤကစၢ်အိၣ်ဒီးအဝဲသ့ၣ်တဖၣ် အိၣ်အီၣ်တၢ်ဒီးကဘျါက့ၤဝဲ လၢကစၢ်ယ့ၣ်ၡူးခရံာ်အမံၤအဃိကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ပဃ့တၢ်လၢတၢ်လၢအလိၣ်အဖီခိၣ်အံၤန့ၣ် တလၢတပှဲၤဒ်တဲတ့ၢ်ကစၢ်လၢထးအသိးန့ၣ်လီၤ. ဘၣ်ဆၣ်ကစၢ်ထံၣ်သ့ၣ်ညါ ကစၢ်နၢ်ဟူတ့ၢ်လံ, ဒီးကစၢ်ကမၤပှဲၤန့ၢ်တၢ်လိၣ်တမံၤဘၣ်တမံၤ လၢပတဃ့ထီၣ်ကီထီၣ်မ့ၢ်ဂ့ၤ ပဃ့ထီၣ်ကီထီၣ်သ့ၣ်တဖၣ်န့ၣ် ပနာ်ဒီးပမုၢ်လၢ်လၢ ကစၢ်ကမၤလၢပှဲၤစ့ၢ်ကီးန့ၢ်ပှၤန့ၣ်လီၤ. လီၤဆီဒၣ်တၢ် ဆၢကတီၢ်ခဲအံၤလီၤ. တၢ်သူၣ်လီၤစီၣ်လီၤလံ, ဒီးပနၢ်ဟူဘၣ်စ့ၢ်ကီးလၢတၢ်ဆူးတၢ်ဆါသ့ၣ်တဖၣ် ဟဲအါထီၣ်ဝဲဒၣ် ဟဲအိၣ်ထီၣ်ဝဲဒၣ်လၢပှၤထံပှၤကီၢ် လၢအမ့ၢ်တၢ်လီၤပျံၤလီၤဖုး တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. Virus သ့ၣ်တဖၣ်န့ၣ်လီၤ. အဃိဒီး ပၢ်ဧၢ, ပမၤတသ့တၢ်နီတမံၤဘၣ်. ပှၤလၢအမၤစၢၤပှၤသ့မ့ၢ် အဒီတဒၢပှၤသ့မ့ၢ်ထဲယွၤပကစၢ်တဂၤအဃိဒီး သးကဒီတဒၢဒံးပှၤလၢတၢ်ဆူးအၢဆါသီဒ်အံၤအသိး, ဒီးတၢ်ဆူးတၢ်ဆါလၢ ပှၤဘၣ်ကွၢ်ဆၢၣ်မဲာ်ဝဲတမံၤအံၤန့ၣ် မ့ၢ်သ့ဒီး ကဟးမၤကွံာ်ဝဲ, ဒီးသုတဘၣ်က့ၤပှၤကူပှၤကညီနီတဂၤတဂ့ၤ. ကစၢ်ကမၤတဲာ်ကွံာ်တၢ်ဆူးတၢ်ဆါတမံၤအံၤလၢပဂီၢ်, ဒီးပကပူၤဖျဲးဒံးဒီးတၢ်ဆူးတၢ်ဆါအၢသီတမံၤအံၤလၢပတုၤတန့ၢ်ခီၣ်တကဲသ့ၣ်တဖၣ်အံၤန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ပကွၢ်က့ၤလၢတၢ်အိၣ်ဖှိၣ်တဖှိၣ်ညါအံၤအပူၤန့ၣ်လီၤ. အိၣ်ဒီးပှၤလၢအမၤသကိးတၢ်လၢတၢ်အိၣ်ဖှိၣ်တဖုညါအံၤအပူၤ, လီၤဆီဒၣ်တၢ် ပှၤလၢအတီခိၣ်ရိၣ်မဲလၢတၢ်အိၣ်ဖှိၣ်တဖုညါအံၤအပူၤန့ၣ် အိၣ်ဝဲဒၣ် တဘျုးဒံးတဘျုးဂၤန့ၣ်လီၤ. ကစၢ်သးဘိယွၤဧၢ, လီၤဆီဒၣ်တၢ် ပသရၣ်ဒိၣ်သးစၢ်နီၢ်ကစၢ်ဒၣ်ဝဲလီၤ. ဒ်ပတဲတ့ၢ်ကစၢ်အသိးဝဲမ့ၢ်နဖိခွါတဂၤလၢဟ့ၣ်လီၤတ့ၢ်အသး ဒ်သိးဒီး နဖိမုၣ်ဖိခွါသ့ၣ်တဖၣ်ကသ့ၣ်ညါအါထီၣ်က့ၤ နတၢ်မ့ၢ်တၢ်သ့ၣ်တဖၣ် နတၢ်တီတၢ်လိၤသ့ၣ်တဖၣ်အဂီၢ်န့ၣ် အဝဲဟ့ၣ်လီၤအသး ဒီးကျဲးစၢးဝဲသပှၢ်ပှၢ်န့ၣ်လီၤ. ဘၣ်ဆၣ်ဒီးတဘျီဘျီကအိၣ်စ့ၢ်ကီးဒီးတၢ်သူၣ်လီၤဘှံးသးလီၤတီၤ လၢခီဖျိတီခိၣ်ရိၣ်မဲဘၣ် တီခိၣ်ရိၣ်မဲ တၢ်ဒ်အံၤအဃိဒီး သူၣ်ကလီၤဘှံးသးကလီၤတီၤလီၤ. ကစၢ်သးဘိယွၤဧၢ, ဟ့ၣ်က့ၤအီၤလၢသးတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးနီၢ်ခိတၢ်အိၣ်ဆူၣ်အိၣ်ချ့, ဒ်အမ့ၢ်နဖိခွါတဂၤလၢ ဟ့ၣ်လီၤတ့ၢ်လံအသး, ဒီးအဲၣ်နၤပာ်စီဆှံအသးလၢအတၢ်အိၣ်မူကိးဆၢကတီၢ်ဒဲးအသိးန့ၣ် နကဆိၣ်ဂ့ၤအီၤအါအါ, ဒီးနကဟ့ၣ်ဂံၢ်ဟ့ၣ်ဘါဟ့ၣ်ဆူၣ်ဟ့ၣ်ချ့ဒံးအီၤ, ဒီးကမၤဘၣ်ဒ်နတၢ်ဖံးတၢ်မၤအါန့ၢ်ဒံးအလီၢ်ကသ့န့ၣ်, ဆိၣ်ဂ့ၤက့ၤပသရၣ်ဒိၣ်သးစၢ်နီၢ်ကစၢ်ဒၣ်ဝဲန့ၣ်တက့ၢ်. အဝဲအိၣ်စ့ၢ်ကီးဒီး မါသးဘိဒီးဖိခံဂၤလၢနဟ့ၣ်သါတ့ၢ်အီၤ, အိၣ်ဒီးမံၤပှၢ်ခံညဲ ဒီးမိၢ်ဒီးဒီပုၢ်ဒီဝဲၢ်သ့ၣ်တဖၣ်လီၤ. ယွၤကအံးက့ၤကွၢ်က့ၤအဝဲသ့ၣ်တဖၣ်, ဒူၣ်ဖိထၢဖိတဂၤလၢအလီၢ်ဒၣ်ဝဲစုာ်စုာ်, ဒီးကဒိးန့ၢ်ဘၣ်ဒံး တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, တၢ်သူၣ်မံသးမုာ် တၢ်သူၣ်ခုသးခုအလၢအပှဲၤခီဖျိလၢ မၤဘၣ်ဒံးယွၤတၢ်ဖံးတၢ်မၤဒ်အသိးကသ့န့ၣ် ပၢ်ဧၢ, မၤစၢၤဒီးဆိၣ်ဂ့ၤက့ၤ ပသရၣ်ဒိၣ်သးစၢ်နီၢ်ကစၢ်ဒၣ်ဝဲ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိန့ၣ်တက့ၢ်. တဘျီဃီစ့ၢ်ကီး အိၣ်စ့ၢ်ကီးဒီး ပသရၣ်သးစၢ်လၢတီခိၣ်ရိၣ်မဲလၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်သးဘိယွၤဧၢ, ပသရၣ်သးစၢ်အံၤစ့ၢ်ကီး ပထံၣ်ဘၣ်လၢအဝဲနာ်က့ဂံၢ်ဆူၣ်ဘါဆူၣ် မၤစ့ၢ်ကီးလၢာ်သူၣ်လၢာ်သးလီၤ. ကစၢ်ကဟ့ၣ်ဂံၢ်ဟ့ၣ်ဘါဟ့ၣ်ဆူၣ်ဟ့ၣ်ချ့ဒီးဟ့ၣ်အါထီၣ်ဒံးအီၤတၢ်ကူၣ်သ့တၢ်နၢ်ပၢၢ်တၢ်ထံၣ်လၢအသီ, ဒီးတၢ်ဟံးစုနဲၣ်ကျဲ ဖိဒံဖိသၣ်သ့ၣ်တဖၣ်တမ့ၢ်တၢ်လၢအညီဘၣ်. ဘၣ်ဆၣ်ဒီးပထံၣ်ဘၣ်လၢအဝဲ မၤတ့ၢ်လံဝဲအဂ့ၤကတၢၢ် ကမၤဒံးဝဲခါဆူညါ ပှဲၤဒီးဂံၢ်ဘါအလၢပှဲၤကသ့န့ၣ် ဆိၣ်ဂ့ၤ ပသရၣ်ဟ့ၣ်သါ ဒီးအမါသးဘိ လၢဖံးသကိးမၤသကိးတၢ် လၢတၢ်အိၣ်ဖှိၣ်တဖုအံၤအပူၤ ဒ်အမ့ၢ် ပှၤလၢအတီခိၣ်ရိၣ်မဲလၢပိာ်မုၣ်ကရၢ ပိာ်မုၣ်ဝဲၤကျိၤ တၢ်ဖံးတၢ်မၤအပူၤ စ့ၢ်ကီးန့ၣ်တက့ၢ်. အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါ မိၢ်ပၢ်သ့ၣ်တဖၣ် ကစၢ်ကအံးက့ၤကွၢ်က့ၤ ကဟုကံက့ၤအဘှဲဒံးအဝဲသ့ၣ်တဖၣ်န့ၣ်တက့ၢ်. တဘျီဃီစ့ၢ်ကီး ပၢ်ဧၢ, ဆိၣ်ဂ့ၤဘၣ်ဒံး လီၤဆီဒၣ်တၢ်ခိၣ်နၢ်သ့ၣ်တဖၣ်လၢအမ့ၢ် ပိာ်မုၣ်ဝဲၤကျိၤခိၣ်နၢ်, ပိာ်ခွါဝဲၤကျိၤခိၣ်နၢ်, ခါတၢ်ဝဲၤကျိၤခိၣ်နၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်စ့ၢ်ကီးပထံၣ်ဘၣ်လၢ မၤလၢာ်ဂံၢ်လၢာ်ဘါ ဒီးမၤဝဲအဂ့ၤကတၢၢ်အသိးဒီး ကမၤဒံးဝဲခါဆူညါပှဲၤဒီး တၢ်ဂံၢ်ဆူၣ်ဘါဆူၣ်လၢယွၤအပူၤ, ဒီးကစၢ်ကဟ့ၣ်ဂံၢ်ဟ့ၣ်ဘါဒံးအဝဲသ့ၣ်တဖၣ် ကိးဒံးနီၢ်ဂၤဒဲး, တၢ်ဖံးသကိးမၤသကိး တဘျီဘျီဒ်ပမ့ၢ်ဟီၣ်ခိၣ်အသိးဒီး ကအိၣ်ဒီးတၢ်ဖုၣ်ထံၣ်ဖုၣ်ထီကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး အဝဲသ့ၣ်တဖၣ်ပထံၣ်ဘၣ်လၢ ထိၣ်ဃူထိၣ်ဖိးလီၤအသးဒီးမၤဝဲအဂ့ၤကတၢၢ်လံ ကမၤဒံးဝဲခါဆူညါ ကစၢ်ကဟ့ၣ်ဂံၢ်ဟ့ၣ်ဘါဟ့ၣ်ကူၣ်သ့ဒံးအဝဲသ့ၣ်တဖၣ် ခိၣ်နၢ်ကိးဂၤဒဲးန့ၣ်တက့ၢ်. ဒီးအိၣ်စ့ၢ်ကီးဒီးပှၤပှဲၤလီၤဆ့ၣ်နီၤ ဒီး သဲထီသ့ၣ်တဖၣ် ဒီး ဃုာ်ဒီးပှၤလၢ ပှၤပှဲၤလီၤ ပှၤလၢအမၤဖံးသကိးမၤသကိးတၢ်လၢတၢ်ဟ့ၣ်ကူၣ် လၢတၢ်အိၣ်ဖှိၣ်တဖုအံၤအပူၤ, ဒီးတၢ်ဟ့ၣ်ဂံၢ်ဟ့ၣ်ဘါ တၢ်မၤသကိးတၢ် ဒ်သိးတၢ်အိၣ်ဖှိၣ်တဖုအံၤကဒိၣ်ထီၣ်အဂီၢ်န့ၣ် ခိၣ်နၢ်သ့ၣ်တဖၣ်ပယၢၤထီၣ်အီၤတလၢာ်ဘၣ်. ကစၢ်ထံၣ်ဒီးသ့ၣ်ညါခဲလၢာ်လီၤ. အဃိဒီးကစၢ်ကဆိၣ်ဂ့ၤက့ၤခိၣ်နၢ်ကိးဂၤဒဲး ဒ်အမၤတ့ၢ်ဝဲလၢအဂ့ၤကတၢၢ်, ဒီးမၤတ့ၢ်ဒ်လၢဂံၢ်ဆူၣ်ဘါဆူၣ်, ဒီးလၢတၢ်အဲၣ်နၤ တၢ်ပာ်ဒိၣ်နၤအသိးဒီး အဝဲသ့ၣ်တဖၣ်ကဂံၢ်ဆူၣ်ဘါဆူၣ်အါထီၣ်, ဒီးကမၤဒံးတၢ်လၢနတၢ်ဖံးတၢ်မၤအပူၤပှဲၤဒီး တၢ်သူၣ်ခုသးခု, ဒီးကဒိးန့ၢ်ဘၣ်ဒံးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဂၤဒဲး, မ့ၢ်တၢ်ဆၢဂ့ၤဒီးဃ့ထုကဖၣ်စ့ၢ်ကီးလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးဒ်န့ၣ်အသိး အိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိလံၤသ့ၣ်တဖၣ် လၢအမၤသကိးတၢ်, ဒီးတၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ လၢတၢ်အိၣ်ဖှိၣ်အပူၤမ့ၢ်ဂ့ၤန့ၣ်လီၤ. ထံၣ်ဘၣ်လၢတၢ်အိၣ်ဖှိၣ်တဖုအံၤဒုး ဃူဃီၣ်လီၤပလိာ်လိာ်သးဖးဒိၣ်ညါန့ၣ်လီၤ. ဒီးတၢ်အိၣ်မူခါဆူညါစ့ၢ်ကီး ကမၤဝဲဒံး ဒီးကဟံးလိာ်အစုမၤသကိးဒံးတၢ် ပှဲၤဒီးတၢ်နၢ်ပၢၢ်လိာ်သး တၢ်သူၣ်ခုသးခု, ဒီးအဝဲသ့ၣ်တဖၣ်လၢအလီၢ်အကျဲသနၢၣ်ဒၣ်ဝဲ ကဒိးန့ၢ်ဘၣ်ဒံး တၢ်သူၣ်မံသးမုာ်အလၢအပှဲၤကသ့စ့ၢ်ကီးန့ၣ် ဆိၣ်ဂ့ၤက့ၤ တၢ်အိၣ်ဖှိၣ်ဖိလံၤကိးဂၤဒဲး အိၣ်လၢထံဂၤကီၢ်ဂၤ, အိၣ်လၢထံဆၢကီၢ်ဆၢ, အိၣ်လၢထံလီၢ်ကီၢ်ပူၤကိးဂၤဒဲး တဒူၣ်လၢအလီၢ်ဒၣ်ဝဲစုာ်စုာ်န့ၣ်တက့ၢ်. ဒီးဒ်န့ၣ်အသိး အိၣ်စ့ၢ်ကီးဒီး သူၣ်က့သးပှၢ်လၢလဲၤတကဲက့ၤတကဲသ့ၣ်တဖၣ်အိၣ်ဝဲဒၣ်လီၤ. ကစၢ်ကဆိၣ်ဂ့ၤဒီးဟ့ၣ်မၤမံမၤမုာ်ဒီးအဝဲသ့ၣ်တဖၣ်သူၣ်အသး မ့ၢ်အိၣ်လၢလီၢ်မံခိၣ်သနာ်က့ဒီး ကသ့ၣ်ညါဝဲလၢယွၤအိၣ်ဒီးအီၤ ကပလၢၢ်ဘၣ်ယွၤလၢအတၢ်အိၣ်မူပူၤဒီး ကစၢ်ကဟ့ၣ်ဂံၢ်ဟ့ၣ်ဘါဒ်သူၣ်က့သးပှၢ် ကိးဒံးနီၢ်ဂၤဒဲး တဂၤလၢအလီၢ်အကျဲဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအိၣ်ဒီး သူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်န့ၣ်လီၤ. ယွၤကစၢ်ကဆိၣ်ဂ့ၤဒီးအံးက့ၤကွၢ်က့ၤအဝဲသ့ၣ်တဖၣ် တဂၤလၢအလီၢ်အကျဲဒၣ်ဝဲစုာ်စုာ် ပူၤဖျဲးဒီးတၢ်လ့တၢ်ပစီ တၢ်တြီမၤတံာ်တာ် အဒိၣ်ကတၢၢ် တၢ်ဆူးတၢ်ဆါလၢ ကဘၣ်ကွၢ်ဆၢၣ်မဲာ်အဝဲသ့ၣ်တဖၣ် ကစၢ်ခိးတြီကွံာ်န့ၢ်အဝဲသ့ၣ်တဖၣ်ကိးဒံးနီၢ်ဂၤဒဲးကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. တဘျီဃီစ့ၢ်ကီး တၢ်အိၣ်ဖှိၣ်ဖိလံၤကိးဒံးနီၢ်ဂၤဒဲးလၢ တၢ်ဖံးအီၣ်မၤအီၣ်အကျိၤအကွာ်ဒၣ်ဝဲ စုာ်စုာ်န့ၣ် အိၣ်ဝဲဒၣ်န့ၣ်လီၤ. ပတယၢၤထီၣ်ဘၣ် ကစၢ်ထံၣ်သ့ၣ်ညါတၢ်ဖံးအီၣ်မၤအီၣ်အကျိၤအကွာ်တဂၤဘၣ်တဂၤစုာ်စုာ်န့ၣ်လီၤ. ကစၢ်ကဆိၣ်ဂ့ၤဒ်အဝဲသ့ၣ်တဖၣ်ကိးဒံးနီၢ်ဂၤဒဲး တဒူၣ်လၢအလီၢ်ဒၣ်ဝဲ တဂၤလၢအလီၢ်ဒၣ်ဝဲ ကယဲၢ်မ့ၢ် သုလၢအထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢယွၤ ဒီးကမ့ၢ်ဒ်ကစၢ်ယွၤအဖိသ့ၣ်တဖၣ်လၢ သ့ၣ်ညါဆၢက့ၤဒ်တၢ်ဘျုးတၢ်ဖှိၣ် အိၣ်မူမၤလၤကပီၤဆၢက့ၤကစၢ်လၢအသးအနီၢ်ခိဒီးလၢအတၢ်စံးဘျုးက့ၤ ကစၢ်သးဘိယွၤဒီးကမၤသးခုဘၣ်ဒ်ယွၤကသ့န့ၣ် ပၢ်ဧၢ, သူၣ်ကညီၤသးကညီၤဒီးဆိၣ်ဂ့ၤက့ၤ တၢ်အိၣ်ဖှိၣ်ဖိလံၤကိးဒံးနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ. ပဝဲလၢအစုလီၢ်ခိၣ်ကိးဂၤဒဲးစ့ၢ်ကီး ပအိၣ်ဒီးပတၢ်လိၣ်တဂၤတမံၤတဂၤတမံၤလီၤ. ကစၢ်ထံၣ်သ့ၣ်ညါန့ၣ်လီၤ. အဃိဒီးပတၢ်လိၣ်လၢနီၢ်ခိအတၢ်လိၣ်မ့ၢ်ဂ့ၤ, လၢသူၣ်လၢသးအတၢ်လိၣ်မ့ၢ်ဂ့ၤ, အိၣ်ဝဲဒၣ်န့ၣ်လီၤ. ကစၢ်ထံၣ်သ့ၣ်ညါပတၢ်လိၣ်သ့ၣ်တဖၣ် ကစၢ်ကမၤလၢမၤပှဲၤန့ၢ်ဒံးပှၤ တဂၤဘၣ်တဂၤစုာ်စုာ်ဒီး ပကဂံၢ်ဆူၣ်ဘါဆူၣ်အါထီၣ်လၢယွၤအပူၤ, ပသူၣ်ခုသးခု သူၣ်မံသးမုာ်အါထီၣ်ဘၣ်ဒံးလၢယွၤအပူၤကသ့န့ၣ် ဆိၣ်ဂ့ၤက့ၤပဝဲလၢအဟဲတီၤလီၤလၢကစၢ်ခီၣ်ထံးမဲာ်ညါကိးဒံးနီၢ်ဂၤဒဲးန့ၣ်တက့ၢ်. ကစၢ်ဧၢ, ပဃ့တၢ်အလီၢ်အိၣ်အါမးန့ၣ်လီၤ. တၢ်လၢအလီၢ်ဖျဲၣ်လီၢ်ဟိ ကအိၣ်တ့ၢ်ဝဲဒၣ်သ့ၣ်သ့ၣ်န့ၣ်လီၤ. အဃိဒီးယွၤကစၢ်ဧၢ, နထံၣ်ဒီးနသ့ၣ်ညါလီၤ. ကစၢ်ကမၤလၢပှဲၤန့ၢ်ဘၣ်တၢ်လၢပတယၢၤထီၣ်ကိးထီၣ်သ့ၣ်တဖၣ်ခဲလၢာ်, ဒီးတၢ်လၢအလိၣ်ဒီးပှၤခဲလၢာ်န့ၣ် ကစၢ်ကမၤပှဲၤန့ၢ်ပှၤ ဒ်တၢ်ဘၣ်ကစၢ်အသးအသိး ကသ့စ့ၢ်ကီးန့ၣ် မၤစၢၤဘၣ်န့ၣ်တက့ၢ်. ယတၢ်ဂ့ၤတအိၣ်ဘၣ်. ထဲဒၣ်လၢယသန့ၤထီၣ်ယသးသ့ဒၣ်ထဲလၢပကစၢ်လၢအအဲၣ်ပှၤဒီးပှ့ၤက့ၤပှၤလၢအသွံၣ်စီဆှံလၢအမ့ၢ်ခရံာ်ကစၢ်တဂၤမံၤအဃိန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတၢ်ညါကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲပှၤဒီးဆှၢပှၤ လၢကစၢ်အကလုၢ်ကထါဃုာ်ဒီးတၢ်ဃ့သကွံာ်ညါဒီးတၢ်မၤသကိးတၢ် ကိးဒ်နီၢ်ဂၤဒဲးအလိၤ, ကလီၤဘၣ်စ့ၢ်ကီးလၢတနံၤအံၤဖိမုၢ်လုၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် အဒိၣ်ကတၢၢ် ယွၤအတၢ်ဆိၣ်ဂ့ၤမၤဘျါက့ၤ, ကလီၤဘၣ်လၢပပုၢ်ဒ့မုၣ်ဝါစံအမိၢ်, ဃုာ်ဒီးပသရၣ်ကီၢ်ဂ့ၤအမါ, ဒီးပုၢ်ဒ့မုၣ်အဖီတကးဒံးဘၣ်သရၣ်စၣ်စံး အဖိခွါဖိလၢဘၣ်ထီၣ်တၢ်ဆါဟံၣ်ဃုာ်ဒီးပှၤဘၣ်ဆူးဘၣ်ဆါ လၢအဂုၤအဂၤ လၢအိၣ်လၢဟံၣ်လၢဃီတၢ်ဆါဟံၣ်ဆါဒၢး, လီၤလီၤဆီဆီ ယွၤကမၤမုာ်မၤစၢၤဘၣ်က့ၤ တံၤဒိၣ်ထူ, ဒီးအဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်လၢမါကစၢ်အတၢ်ကိးက့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢပပှၤမၤသကိးတၢ်ကိးဂၤဒဲး, လၢတဟါညါအိၣ်လၢကစၢ်ခီၣ်ထံးမဲာ်ညါ ဒီးနုာ်လီၤတၢ်ထုကဖၣ် ကိးဒ်နီၢ်ဂၤဒဲးအလိၤ, ယွၤပှၤမုၣ်လၢဘူၣ်သကိးဘါသကိးလၢသရိာ်စိမိပူ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.